မ်ယွၤမ့ၢ်ဘၣ်တၢ်ဆီၣ်ပတြၢၤ, မ်ယွၤမ့ၢ်ဘၣ်တၢ်မၤလၤကပီၤတက့ၢ်. ကစၢ်ပှၤကလုၢ်ကထါန့ၣ် ပတဲအီၤသ့အါမံၤအါမး. အဃိဒီးတၢ်တခါလၢဟဲနုာ်လၢယခိၣ်နူာ်ပူၤ ဒီးဒ်သးစီဆှံသိၣ်လိယၤအသိးန့ၣ် လၢလီၤဆီလၢပှၤသးစၢ်သ့ၣ်တဖၣ်အဂီၢ် တၢ်သံကွၢ်အိၣ်အါမးခဲ ဘၣ်ဃးဒီးကလီၤဝါကိးဝဲလၢ justification by faith တမ့ၢ်နီၤ, justification to glorification ကလီၤဝါ glorification to sanctification မ့ၢ်လၢပှၤကညီကီၢ်န့ၣ် တၢ်ပာ်တီပာ်လိၤဆူတၢ်လၤတၢ်ကပီၤ ဒီးတၢ်လၤတၢ်ကပီၤဆူတၢ်စီဆှံ. အဃိန့ၣ် ဒ်သိးလၢ ပှၤသူၣ်စၢ်သးဘီၣ်လၢစိၤဆၢကတီၢ်ခဲအံၤ ကသ့ၣ်ညါဝဲလၢ ဘၣ်မနုၤဃိယဘၣ်တၢ်ပာ်တီပာ်လိၤယၤလဲၣ်. ဘၣ်မနုၤဃိလၢယၤယဘၣ် လၢယန့ၢ်ဘၣ်ကစၢ်ယ့ၣ်ၡူးခရံာ် ယအၢၣ်လီၤကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်ခီၣ်က့ၤယၤကစၢ်တဂၤအဃိန့ၣ် ဘၣ်မနုၤဃိလၢယဘၣ်အိၣ်တၢ်ပာ်တီပာ်လိၤယၤဒီး ကစၢ်ဝဲန့ၣ် ကစၢ်ယ့ၣ်ၡူးခရံာ်န့ၣ် ကတိၤတၢ်ယၤတဆီဘၣ်တဆီ တဆီဘၣ်ဒီးလဲၣ် ဆီဘၣ်န့ၣ် လံာ်ရိမ့ၤအဆၢဒိၣ် 8 အဆၢဖိ 30 ဒီးပှၤလၢအစံၣ်ညီၣ်ပာ်ဝဲတဖၣ်န့ၣ် ကိးက့ၤစ့ၢ်ကီးဝဲ, ဒီးပှၤလၢအကိးက့ၤဝဲတဖၣ်န့ၣ် ပာ်တီပာ်လိၤစ့ၢ်ကီးဝဲ, ဒီးပှၤလၢအပာ်တီပာ်လိၤဝဲတဖၣ်န့ၣ် မၤလၤကပီၤစ့ၢ်ကီးဝဲလီၤ. လံာ်ရိမ့ၤအဆၢဒိၣ် 8 အဆၢဖိ 30, မ့မ့ၢ်လံာ်ရိမ့ၤအဆၢဒိၣ် 5 အဆၢဖိ 9 ကဖးဘၣ်သု မၤသးဒ်န့ၣ်ဒီး ခဲကနံၣ်အံၤ ပဘၣ်တၢ်ပာ်တီပာ်လိၤပှၤလၢအသွံၣ်, လၢမတၤသွံၣ်လဲၣ်, ကစၢ်ယ့ၣ်ၡူးခရံာ်အသွံၣ်နီၤ, ပဘၣ်ပာ်တီပာ်လိၤပှၤလၢအသွံၣ်ဝံၤဒီး ပကဘၣ်တၢ်အုၣ်က့ၤခီၣ်က့ၤပှၤလၢတၢ်သးထီၣ်လၢအဝဲန့ၣ်အဃိ အါန့ၢ်အါန့ၢ်တက့ၢ်ဒိၣ်မးလီၤ. ဆၢကတီၢ်န့ၣ် ဖဲလံာ်ရိမ့ၤဆၢဒိၣ် 6 ဆၢဖိ 22, ရိမ့ၤဆၢဒိၣ် 6 ဆၢဖိ 22 တဲဝဲဒ်အံၤ, နမ့ၢ်ထံၣ်နီၤ ဖိခွါသးစၢ်သ့ၣ်, မ့မ့ၢ်ခဲကနံၣ်အံၤ သုထူၣ်ဖျဲးဒီးတၢ် ဖးဖီခံ, မ့မ့ၢ်ခဲကနံၣ်အံၤ သုထူၣ်ဖျဲးဒီး တၢ်ဒဲးဘးဒီး သုကဲထီၣ် ယွၤအကုၢ်အပှၤဒီး သုအိၣ်ဒီးသုတၤသၣ် ဘၣ်ဃးဒီးတၢ်စီဆှံ, ဒီးအကတၢၢ်န့ၣ် မ့ၢ်တၢ်မူအထူအယိာ်လီၤ. အဝဲလီၤ ဒ်သိးလၢ ဖိလံၤသးစၢ်, ဒ့မုၣ်ဒ့ခွါသးစၢ်, တဖိပၢ်ခံဖိပၢ်လၢအမၤနၢၤအသးအၢအသးခံတန့ၢ်ဘၣ်သ့ၣ်တဖၣ်ဧၢ, သုမ့ၢ်ကွၢ်တၢ်ဝဲ သုကထံၣ်ဘၣ်တၢ်ပၢၢ်လီၤ. အဒိ, ယၤ တၢ်အိၣ်မူတဘျီခါန့ၣ် မ့ၢ်လဲၤသးလဲလဲနၤ, နတၢ်အိၣ်မူတဘျီခါမ့ၢ်လဲၤပူၤကွံာ်လံ. ဘၣ်ဆၣ်ဒီးဖဲလၢ ကစၢ်ယ့ၣ်ၡူးခရံာ်ဧၢ, နမ့ၢ်ယကစၢ်လီၤ. ထဲနၤတဂၤ ယဟ့ၣ်လီၤယသးဆူနစုပူၤ, ယလုၢ်သးဆူနစုပူၤလီၤ. ပှၤအုၣ်က့ၤခီၣ်က့ၤယၤ လၢပှဲၤလၢနသူၣ်စီဆှံန့ၣ် မ့ၢ်ယၤလီၤ. တဖၣ်န့ၣ် ကဘၣ်တၢ်ပာ်တီပာ်လိၤနၤ, အဝဲ ယၤဝဲအံၤန့ၣ် ခီဖျိလၢယစူၢ်က့ၤနာ်က့ၤက့ၤလၢမ့ၢ်ကစၢ်ယ့ၣ်ၡူးခရံာ်အဃိန့ၣ်, တၢ်ပာ်တီပာ်လိၤယၤလၢကစၢ်ယ့ၣ်ၡူးခရံာ်, ဒီးတုၤမ့ၢ်လၢကစၢ်ယ့ၣ်ၡူးခရံာ် ပာ်တီပာ်လိၤယၤမ့ၢ်ဝံၤန့ၣ် တဝံၤဖဲန့ၣ်ဘၣ်. တၢ်ပာ်တီပာ်လိၤယၤဝဲအံၤန့ၣ်, တၢ်ပာ်တီပာ်လိၤယၤဝဲန့ၣ် ကဆှၢယၤဆူ တၢ်လၤတၢ်ကပီၤလၢမ့ၢ် glorification, justification လၢမ့ၢ်တၢ်ပာ်တီပာ်လိၤဝဲန့ၣ်, လၢကစၢ်ယ့ၣ်ၡူးခရံာ်အဃိန့ၣ် ကဆှၢထီၣ်ယၤဆူ တၢ်လၤတၢ်ကပီၤအလီၢ်. Hallelujah. အဃိန့ၣ် အဝဲမ့ၢ်န့ၣ်ယၤအံၤန့ၣ် ယဘၣ်တၢ်ပာ်တီပာ်လိၤယၤက့ၤ, ဒီးယဘၣ်တၢ်ပာ်လၤပာ်ကပီၤယံၤ, နၢ်ပၢၢ် glorification, justification, အိၣ်ဒၣ်ဖဲနီၤန့ၣ် တၢ်အိၣ်မူလီၤဆီန့ၢ်ပှၤဂၤလီၤ. လၢသကဲးပဝးသ့ၣ်ဂီၤလီၤဆီန့ၢ်ပှၤဂၤလီၤ. ဒီးတၢ်စံးတၢ်ကတိၤစ့ၢ်ကီးလီၤဆီန့ၢ်ပှၤဂၤလီၤ. တၢ်ခဲလၢာ်ခဲဆ့န့ၣ် မၤတကၢၢ်မ့ၢ်န့ၣ် ယွၤလၤကပီၤဖျါကွ့ၢ်ကွ့ၢ်လီၤ. တဝံၤဖဲန့ၣ်ဘၣ်. တၢ်ပာ်တီပာ်လိၤယၤဝံၤန့ၣ် တၢ်လၤတၢ်ကပီၤတဝံၤဖဲန့ၣ်ဘၣ်. ကဆှၢထီၣ်ယၤဆူတၢ်စီဆှံအလီၢ်လီၤ. ဒီးကဆှၢထီၣ်ယၤဆူတၢ်စီတၢ်ဆှံ, တၢ်လၤတၢ်ကပီၤ, တၢ်ပာ်တီပာ်လိၤ, justification မ့ၢ်နီၤ, မ့ၢ်ဝံၤလီၤန့ၣ် တၢ်လၤတၢ်ကပီၤလၢမ့ၢ် glorification, မ့ၢ်ဝံၤလီၤန့ၣ် ဆူ sanctification လၢမ့ၢ်တၢ်စီတၢ်ဆှံဝဲန့ၣ် ကဖီၣ်ဟုတ့ၢ်ယၤလီၤ. ပကွၢ်ခဲအံၤ ပှၤစံၣ်တဲၤတဲလီၤတၢ်အမံၤဒိၣ်တၢ်ဒိၣ်လၢမ့ၢ် TB Joshua, ပှၤတရၢအံၤန့ၣ် ပာ်ထီၣ်စုလၢပှၤလိၤဘၣ်န့ၣ် ပှၤဆါဘျါကၢ်ဂီၤန့ၣ် ဆိကမိၣ်ဝဲ, ပကွၢ်ကဒီးအဝဲဒၣ်လဲာ် Benny Hinn, ပကွၢ်ကဒီးသရၣ်ဖးဒိၣ် Reinhard Bonnke, ပကွၢ်ကဒီးလၢအဝဲတဂၤ Heidi Baker, ပှၤမံၤဒိၣ်သၣ်ဒိၣ်တဘျုးဂၤညါလၢစိၤဆၢကတီၢ်ခဲအံၤန့ၣ် အိၣ်ပှၤလၢပှၤသ့ၣ်တဖၣ်န့ၣ် စံၣ်တဲၤတဲလီၤတၢ်ပျၢ်န့ၣ် မၤတၢ်လီၤလိၣ်လီၤပျၢ်န့ၣ် နကွၢ်ဒီးခဲအံၤန့ၣ် Andres သရၣ်ဖးဒိၣ် Andres Bison လၢကီၢ်ပယီၤပူၤဒၣ်သ့ၣ်ခဲအံၤ ပသရၣ်ဖးဒိၣ် ပသရၣ်လၢပှၤကစၢ်ယွၤသူတၢ်လီၢ်လၢမ့ၢ်ပကၠီသရၣ်ဒ့ဝ့းလါ အိၣ်တဘျုးဂၤညါ လၢပှၤကညီဖိကျါစ့ၢ်ကီးကထီၣ်ဒီဒူၣ်န့ၣ် Hallelujah. ဘၣ်မနုၤဃိလဲၣ် တၢ်သ့ၣ်တဖၣ်အံၤမ့ၢ်အိၣ်ဒီးအဝဲသ့ၣ်တဖၣ်ဃံးဃံးန့ၣ် ယွၤအလၤကပီၤဖျါလီၤ. ကစၢ်ခရံာ်တဲသုကမၤတၢ်ဒိၣ်န့ၢ်အါန့ၢ်တက့ၢ်လီၤ. ဘၣ်ဆၣ်ဒီးပဝဲဒၣ်တခီန့ၣ် ဖဲတုၤလၢတၢ်စီဆှံဘီန့ၣ် တၢ်ပာ်ဒိၣ်ပာ်ထီသးတၢ်မနုၤမတၤန့ၣ် ပအိၣ်မူကၢၢ်ခုဘီန့ၣ် ဖဲန့ၣ် ပက့ၤလီၤတြူာ်က့ၤ တၢ်စီတၢ်ဆှံဝဲန့ၣ် ယံာ်ထီၣ် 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 ဖဲန့ၣ် ယံာ်ထီၣ်တဘၣ် ဟဲအီၤတုၤဖဲလီၤ မိၣ်သးတန့ၢ်ဘၣ် တပျၢ်ဃီန့ၣ် မၤဒီးကၢၢ်ခုကၢၢ်ခု ဖးလံာ်စီဆှံမုာ်မုာ်တမုာ်, တမုာ်အိၣ်မူဒီးကစၢ်ဘူးဘူးတဘူးဘီန့ၣ် ဖဲန့ၣ် တၢ်လၤတၢ်ကပီၤဝဲန့ၣ် လီၤထုးကဒီးပှၤ အိၣ်သ့ၣ်လၢတၢ်ပာ်တီပာ်လိၤဝဲတခါလီၤ. တၢ်ပာ်တီအိၣ်ဖဲတဝံၤဖဲဘၣ် ခီဖျိလၢတအိၣ်ဒီးကစၢ်အဂၢၢ်အဃိန့ၣ် တၢ်ပာ်တီပာ်လိၤအိၣ်သ့ၣ်လီၤဟဲက့ၤတဖဲဒီး က့ၤဒီးဖဲလီၤ. ဘၣ်န့ၣ် ထီၣ်လီၤဖဲအံၤ ထီၣ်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 တုၤဖဲအံၤ အဲၣ်လီၤဒီး အဃိန့ၣ် ထီၣ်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 လီၤဘၣ်န့ၣ် ဟဲယိဝဲဒၣ်တံၢ် လၢ hip hop ဖဲန့ၣ်ဒီး ထီၣ်လီၤထီၣ်လီၤ. အဃိန့ၣ် ပုၢ်သ့ၣ်ဝဲၢ်သ့ၣ် နတၢ်အိၣ်မူ နမ့ၢ်ထီၣ်လီၤထီၣ်လီၤထီၣ်လီၤဒၣ်ဝဲတဘၣ်နီတမံၤဘၣ်. သ့ၣ်နီၣ်ထီဘိလၢ ယၤယဘၣ်တၢ်ပာ်တီပာ်လိၤယၤလၢကစၢ်ယ့ၣ်ၡူးခရံာ်အသွံၣ်မ့ၢ်ဝံၤန့ၣ် ကစၢ်ယ့ၣ်ၡူးခရံာ်အသွံၣ်လၢမ့ၢ်တၢ်ပာ်တီပာ်လိၤဝဲ ကဆှၢဆူတၢ်လၤတၢ်ကပီၤလီၤ. မ့ၢ်တုၤလၢယန့ၢ်ဘၣ်တၢ်လၤတၢ်ကပီၤလၢကစၢ်ဝဲန့ၣ် တၢ်လၤတၢ်ကပီၤဝဲကဆှၢဆူတၢ်စီဆှံအလီၢ် ဒီးယွၤလၤကပီၤအိၣ်ဖးလီၤ. မ်ယွၤဆိၣ်ဂ့ၤကပာ်ဝဲမုၢ်ကီၢ်ဒဲး သးပ့ၤနီၣ်ဒံး တၢ်ပာ်တီပာ်လိၤဆူတၢ်လၤကပီၤ, တၢ်လၤကပီၤဆူတၢ်စီတၢ်ဆှံ, လၢကီၢ်လီၤဝဲကီၢ်န့ၣ် justification to glorification, glorification to sanctification. မ်ယွၤဆိၣ်ဂ့ၤသုဝဲကိးဂၤဒဲး. အဝဲဒၣ်ဒုးသ့ၣ်ညါစ့ၢ်ကီးတဘျီဃီလၢ အခဲအံၤန့ၣ် ပတမ့ၢ်ကွၢ်လၢတၢ်ဘၣ်တၢ်ဘူၣ်တၢ်ဘါ ဘၣ်လၢသူၣ်ဂ့ၤသးကျိၤ, သူၣ်ဂ့ၤသးကျိၤတၢ်စံၣ်တဲၤတဲလီၤ မ့ၢ်ကွၢ်လၢ Werribee Karen Baptist Church အဝဲန့ၣ်အ media တီၢ်လီၤ Werribee Karen, WERRBEE အဝဲန့ၣ် Karen Baptist Church န့ၣ် အဝဲန့ၣ် ကဟဲဖးလီၤဝဲတၢ်ယွၤကလုၢ်ကထါအါမးလီၤ. မ်ယွၤဆိၣ်ဂ့ၤပှၤဂီၢ်မုၢ်လၢကလံၤကျါ ဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်မံၤ မ်သုပှဲၤဒီး တၢ်ပာ်တီပာ်လိၤဆူတၢ်လၤကပီၤ, တၢ်လၤကပီၤဆူတၢ်စီတၢ်ဆှံတက့ၢ်. အၤမ့ၣ်.